Okay, ဖုကစၢၢ်ဟဲကဒါကဒီးနၤ တဟါညါအံၤနီၤ, ဖုကစၢၢ်ဟဲကဒါကဒီးလံ တဟါညါအံၤ, တၢ်အိၣ်တဲဒုးနၢ်ဟူသုတၢ်ဂ့ၢ်တၢ်ကျိၤတခါဧါ, အဃိန့ၣ် ကဘၣ်တဲဒုးနၢ်ဟူသုနီၤ, ဘၣ်တဲဒုးနၢ်ဟူသုတစဲးဖိ, နာ်က့ မ့ၢ်ထဲလဲၣ်တမ့ၢ်ထဲလဲၣ်ဒုး ပတသ့ၣ်ညါအီၤနီၤ, တအိၣ်လၢဘူးဒီး ပတသ့ၣ်ညါတၢ်လီၤတံၢ်လီၤဆဲးဘၣ် သနာ်က့, ပှၤဟ့ၣ်ဝဲဒုး ပှၤဟ့ၣ်ဝဲ တၢ်လီၤတံၢ်လီၤဆဲးလီၤ သနာ်က့ ပှၤဟ့ၣ်တၢ်တရၢဒီး တမ့ၢ်စ့ၢ်ကီးပှၤဖိဒံဖိသၣ်ဘၣ်နီၤ, စ့ၢ်ကီးလၢသရူးလၢသရၣ်မးဒုး, ယဆိကမိၣ်ဒုး တမံၤဧါဒီးနီၤ, Okay, တချုးလဲၤလၢ တၢ်ဒုးသ့ၣ်ညါလိာ်သးဒ်အံၤဆၢကတီၢ်ဒီး ပကညီနုၢ်ပူၤဝံၤလီၤနီၤ, သးအိၣ်ဆၢဂ့ၤဆၢဝါလိာ်သးလီၤ, မ်တၢ်ထံတၢ်တီ ကစၢ်ယွၤကအိၣ်ဒီးယပှၤကလုာ် လၢတၢ်တီတၢ်လိၤသ့ၣ်တဖၣ်ခဲလၢာ် မ့ၢ်ယတၢ်ဆၢဂ့ၤဆၢဝါဘၣ်ယပှၤကလုာ်န့ၣ်လီၤ. အဃိန့ၣ် တဟါညါအံၤ ယသးအိၣ်တဲဒုးသ့ၣ်ညါဘၣ်က့ၤယဖိယလံၤ ဒ်အံၤလီၤ. အဝဲဒၣ် ယနၢ်ဟူလၢ ပှၤတဲယၤဒုးပှၤတဲယၤ တဖှံဖှံတဝၤဝၤဒုးပှၤတဲယၤ အိၣ်တဂၤခံဂၤ ဘၣ်ဆၣ်သနာ်က့န့ၣ် ယသံကွၢ်လီၤဒၣ်န့ၣ် ယသံကွၢ်လီၤဒၣ် ယသံကွၢ်လီၤဒၣ်လၢယသုးခိၣ်တဂၤဒီးတဲယၤလၢ အိၣ်ဒၣ်တၢ်လီၤတဲယၤပှၤတခါန့ၣ် န့ၣ်ဂီၢ်ဒုးယနၢ်ဟူလၢ ပှၤပျၢ်ဝဲလံ ဖဲသုးခိၣ်ဒးဘီဖီၣ်န့ၢ်ဝဲဒၣ် ပယီၤသုးခိၣ် မ့ၢ်အီၤလဲၤအါလွံၢ်ဒီး ပယီၤသုးခိၣ် တၢ်ခွဲမူ တၢ်ခွဲမူမးတကးဘၣ်ကွၢ်န့ၣ် ကွၢ်လၢအယၤဒုးအဆင့်န့ၣ် အဃိန့ၣ် အဝဲဒုးန့ၣ် ပှၤန့ၣ်န့ၣ် အခဲအံၤန့ၣ် ယၤန့ၣ်ပျၢ်ဝဲလံနီၤ, ယဒိးန့ၢ်ဘၣ်တၢ်ကစီၣ်ယၤန့ၣ်လီၤ. အဃိန့ၣ် ယကတဲယဒုးခဲကီး, အဃိန့ၣ် တချုးလၢယကလဲၤဆူ လဲၤဆူ ဝဲဒုးဘၣ်န့ၣ် ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကိးဂၤဒဲးလီၤ. ယကတဲဒုးသ့ၣ်နီၣ်ထီၣ်က့ၤသုလၢ ပဖုဆွ့ၣ်ဆၢ ပဖုသုးက့ခိၣ်ဆွ့ၣ်ဆၢ ဖုဃီၤကျီၢ် အဝဲတၢ်ကတိၤပာ်လီၤတဲာ်ဝဲသ့ၣ်တဖၣ်, တၢ်ကတိၤပာ်လီၤတဲာ်ဝဲတၢ်ကတိၤခံထံၣ် လၢအမ့ၢ်ဝဲဒၣ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ်အဃိန့ၣ် ယအဲၣ်ဒိးမၤသ့ၣ်နီၣ်ထီၣ်က့ၤဝဲဒၣ် ယဖိယလံၤ စၢသၢၣ်သီ လၢကဘၣ်ဆဲးဒိၣ်ထီၣ်က့ၤဆူညါသ့ၣ်တဖၣ်, မ့မ့ၢ်လၢ စၢသၢၣ်လီၢ်လံၤတရၢဒုး တကျိးသံလၢၤဘၣ်, တဲဒ်န့ၣ်လီၤ. တၢ်တကျိးသံလၢၤဘၣ်ဒီး ပတဲလၢအကျိးဒုးပတဲတသ့ဘၣ်နီၤ. အဃိန့ၣ် ပှၤလၢတကျိးသံဘၣ်တရၢန့ၣ် နကတဲလၢအကျိးနတဲဘျုးဒိၣ်ဘၣ်. အဃိန့ၣ် တဲလီၤတၢ်လၢ live ပူၤ ယကွၢ်အိၣ်တဂၤခံဂၤ တၢ်န့ၣ်တၢ်တကျိးသံဘၣ်. လၢန့ၣ်ဖး ဟိဖးတံၢ်ဖး ကးဖးယၣ်ဖးဘၣ်တဲဝဲ တၢ်တဂ့ၤဘၣ်န့ၣ်. အဃိန့ၣ် ယအဲၣ်ဒိးတဲ ယအဲၣ်ဒိးတဲဒ်အံၤလီၤ. ယအဲၣ်ဒိးဒုးနၢ်ဟူသု ယကဖးပျးယကသံလၢ ဖုဆွ့ၣ်ဆၢအ လံာ်တၢ်ကွဲးပာ်တ့ၢ်လီၤဃာ်က့ၤဝဲ ထီဘိန့ၣ်ယကွၢ်လီၤနီၤ. ထီဘိထီဘိန့ၣ် ယစံးဂၤဘျီယကွၢ်မးမးလီၤ. အဃိန့ၣ် အခဲအံၤန့ၣ် ယသးအိၣ်တဲဒုးသ့ၣ်နီၣ်ထီၣ်က့ၤယဖိယလံၤ လၢစၢသၢၣ်သီလၢဒုးတၢ်ယၤတၢ် ပၢဆှၢရဲၣ်ကျဲၤတၢ် ခါဆူညါ ကအိၣ်ဒီးတၢ်ပျီၢ်သူၣ်ပျီၢ်သး ကအိၣ်ဒီးတၢ်ကၠီၣ်မဲာ်ကၠီၣ်နါ ကအိၣ်ဒီးတၢ်ထိၣ်ထံကၠီထံ လၢအဂ့ၤန့ၣ် ယအဲၣ်ဒိး မၤသ့ၣ်နီၣ်ထီၣ်က့ၤဒီး ပကြၢးပျီၢ်ပဒီပသးနီၤ. အဃိန့ၣ် ကဖးပျးအံၤသု တၢ်သူၣ်စးသးစးဒီးတၢ်သူၣ်ဒူသးဒူန့ၣ် မ့ၢ်တၢ်ဂၢၢ်တၢ်ကျၢၤ လၢကအုၣ်က့ၤခီၣ်က့ၤပပှၤကလုာ် လၢတၢ်ထူၣ်ဖျဲးအဂီၢ်န့ၣ်လီၤ တဲဝဲဒၣ်နီၤ. မ့မ့ၢ်တၢ်သူၣ်ပျံၤသးဖုးဒီးတၢ်နာ်ညီတၢ်န့ၣ် မ့ၢ်တၢ်ပနီၣ်လၢကဆှၢပှၤဆူ တၢ်ကဲကုၢ်ထီဃာ်အလီၢ်လီၤ. အဝဲန့ၣ်သုကနၣ်ဘၣ်နီၤ လီၤတံၢ်လီၤ. အဃိန့ၣ် ကနၣ်သ့လံဧါ, ကနၣ် ဖးပျးသုတဝီဒီးနီၤ, ကနၣ်ကွၢ်ထံထံ တၢ်သူၣ်ဆးသးဆးဒီးတၢ်သူၣ်ဒူသးဒူန့ၣ် မ့ၢ်တၢ်ဂၢၢ်တၢ်ကျၢၤ လၢကအုၣ်က့ၤခီၣ်က့ၤ ပပှၤကလုာ်လၢတၢ်ထူၣ်ဖျဲးအဂီၢ်န့ၣ်လီၤ. မ့မ့ၢ်တၢ်သူၣ်ပျံၤသးဖုး ဒီးတၢ်နာ်ညီတၢ်န့ၣ် မ့ၢ်တၢ်ပနီၣ် လၢကဆှၢပှၤဆူတၢ်ကဲကုၢ်ထီဃာ်အလီၢ်လီၤ. အလီၤတံၢ် တၢ်လၢတၢ်သူၣ်ပျံၤသးဖုးဒီးတၢ်နာ်န့ၢ်အီၣ်ညီတၢ်ဒုး နဘၣ်မုာ်ဘၣ်ခုၣ်တသ့နီတဘျီဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် တၢ်လၢတၢ်သူၣ်ဒူသးဒူ တၢ်သူၣ်ဒူသးဒူန့ၣ် ပတၢ်သူၣ်ဒူသးဒူမ့ၢ်အိၣ်ပမၤနၢၤတၢ်လီၤ. ယအဲၣ်ဒိးတဲဒ်န့ၣ်. အဃိန့ၣ် ကလဲၤဆူ ကဖးပျးသုဆူညါတဆီကဒီး အဝဲန့ၣ် အဝဲအံၤန့ၣ် ယကွဲးအါထီၣ်က့ၤဝဲဒၣ်ခိၣ်တီတစဲးဖိ မုၢ်မဆါတနံၤအံၤ ပဒုၣ်ပဒါအတၢ်ကူၣ်တရံးမ့ၢ်ဒၣ်ဒ်အံၤလီၤ. ပဒုၣ်ပဒါအတၢ်ကူၣ်တရံးမ့ၢ်ဒၣ်ဒ်အံၤလီၤ. အဃိန့ၣ် အဝဲအံၤမ့ၢ်ဒၣ်စ့ၢ်ကီးပဖုစ့ၢ်ဆၢ အထါ, နာ်က့ထါဝဲအံၤန့ၣ် အိၣ်ဝဲဒၣ်လၢ အဝဲဒၣ်လံာ်ဘ့ၣ်ခံပူၤန့ၣ် အဝဲဒၣ်လံာ် ပဖုကၠီအီၣ်လးအတၢ်ကွဲးပာ်န့ၣ် အိၣ်ဝဲဒၣ်လၢအဘ့ၣ်ခံပူၤန့ၣ်, အဝဲန့ၣ် ပဖုကၠီအီၣ်လးလံာ်တၢ်ကွဲးပာ်န့ၣ် ဖဲဘ့ၣ်ခံပူၤန့ၣ် အိၣ်လီၤ. အဝဲဒၣ် ကွဲးဝဲဒၣ်ဒ်လဲၣ်န့ၣ် ဖိပၢ်အဲၣ်ပှၤအဲၣ်ဖူလဲၣ်, ဖိပၢ်ဒါဘၢဂုာ်သီမဲာ်, ဖိပၢ်အဲၣ်ပှၤအဲၣ်ဖူလဲၣ်, ဖိပၢ်ဒါဘၢဂုာ်သီမဲာ်. အဃိန့ၣ် ပဝဲပှၤကညီဖိအံၤန့ၣ် တၢ်သ့ၣ်တဖၣ်အံၤဒုးပတသ့ၣ်ညါဘၣ်နၤ, ပထူၣ်ဖျဲးဒီးယံၤဒိၣ်မး, ခီဖျိလၢပတသ့ၣ်ညါ ပဒုၣ်ပဒါန့ၣ် အတၢ်ကူၣ်အၢကူၣ်တရံးဘၣ် ဒ်န့ၣ်န့ၣ်, အခဲအံၤန့ၣ် အခဲအံၤန့ၣ် မုၢ်မဆါတနံၤညါ ပထံၣ်ဘၣ်ရှဲရှဲဖိလီၤ. အဝဲဒၣ် ဖိပၢ်အဲၣ်ပှၤအဲၣ်ဖူလဲၣ်, ဖိပၢ်ဒါဘၢဂုာ်သီမဲာ်, အဝဲအဲၣ်နၤ တဘၢၣ်သိးဒီးအဲၣ် အဲၣ်နၤဒိၣ်န့ၢ်ဒံးအဲၣ်အဖိမါဒံး, ဟ့ၣ်လီၤနၤဒီးကျိၣ်, ဟ့ၣ်လီၤနၤဒီးစ့, ဟ့ၣ်လီၤနၤဒီး မုၢ်ကျိၤဒီးဝဲၤကွာ်ဒီးဝဲကၠီဒု, သနာ်က့န့ၣ် ထီဘိန့ၣ် အဝဲသ့ၣ်န့ၣ်တမံခ့ဘၣ်. ပှၤတခါအံၤန့ၣ် အမုၢ်ကျိၤဝဲၤကွာ်မ့ၢ်ဒိၣ်ထီၣ်န့ၣ် ပကဘၣ်မၤလီၤမၢ်လၢကျဲဒ်လဲၣ်န့ၣ် အတၢ်တီၤရဲၣ်ကျဲၤအိၣ်, အဝဲန့ၣ် special လီၤ. သုနၢ်ပၢၢ်ကစၢ်, သုမ့ၢ်တနၢ်ပၢၢ်ကစၢ်ဘၣ်န့ၣ် တၢ်မ့ၢ်ဘၣ်လီၢ်ဘၣ်စး, ပကီၢ်သူလ့ၤတၢ်ပၢၢ်ဆၢမ့ၢ်လီၤမၢ်န့ၣ်, နပှၤသ့ၣ်တဖၣ်ပှၤလၢအမၤအီၣ်ဆၢကီာ်ပူၤဒီး ဒုၣ်ဒီးဒါရၢန့ၣ် လီၤမၢ်ခဲလၢာ်, ဒီးပပှၤကလုာ်န့ၣ်လီၤမၢ်ခဲလၢာ်လီၤ. အဝဲန့ၣ်လံၤတက့ၢ်. နလဲၤ ပှၤကလဲၤကးလၢ crime, ကီၤလၤဝါကလဲၤကးလၢ crime ဃုဝဲတဘၣ်ဘၣ်. ဝံၤဒီး ကလဲၤကး, ပှၤကလဲၤကးလၢပှၤကညီအိၣ်ဧါလၢသုခီအံၤတအိၣ်ဘၣ်. နကျိာ်နကျါနလံၤနလဲၢ်နထူနသနူနတၢ်ဆဲးတၢ်လၤမ့ၢ်တအိၣ်လၢၤဘၣ်န့ၣ် လီၤမၢ်ကၠီလံဝဲန့ၣ် ဘၣ်သ့ၣ်ညါ. အဃိန့ၣ် ဖိပၢ်အဲၣ်ပှၤအဲၣ်ဖူလဲၣ်, ဖိပၢ်ဒါဘၢဂုာ်သီမဲာ်. အဃိန့ၣ် သနာ်က့န့ၣ် ပဝဲပှၤကညီဖိဒုး ပတထံၣ်ဘၣ်ပကွၢ်ဖျါဘၣ်. ပလဲၤဒံးဒၣ်တၢ် ဒီးဒုၣ်ဒီးဒါန့ၣ် တကျဲကျဲတကျဲကျဲ, အဃိန့ၣ် မ့ၢ်တၢ်လၢအလီၤဆိကမိၣ်, လီၤဘၣ်ယိၣ်လီၤဆိကမိၣ်လီၤသးအုးဒိၣ်မး, တုၤလၢဆၢကတီၢ်မုၢ်မဆါတနံၤညါအံၤလီၤ. အဃိန့ၣ် တၢ်အဲၣ်ဒိးတဲ, အဃိန့ၣ် တၢ်ဂ့ၢ်သၢထံၣ်တထံၣ်န့ၣ် အဝဲန့ၣ်ဘၣ်ဃးလၢ 11 သီနီၤ, ဖဲလါထီၣ် 11 သီမးဂီၤန့ၣ်, လါထီၣ် 11 သီ, 11 နၣ်ရံၣ်, မုၢ်ဘူးကထူၣ်ထီၣ်န့ၣ်, 11 နၣ်ရံၣ်မုၢ်ဘူးကထူၣ်ထီၣ်န့ၣ် ယသရၣ်တဂၤဆှၢန့ၢ်ယၤတၢ်ကစီၣ်တဘ့ၣ်နီၤ, တဲယၤ ဘၣ်ဃးလၢ သုးခိၣ်ဒးဘီဖီၣ်န့ၢ်ဝဲပယီၤ လၢအဟဲထီၣ်ဆှၢဝဲဒၣ် 60 မမ ချံမတၤချံ လၢဖီၣ်န့ၢ်ဝဲဒၣ်တရၢန့ၣ်န့ၣ် အခဲအံၤန့ၣ် ယၤနဲၣ်ပျၢ်ဝဲလၢာ်လံ တဲယၤ, ယၤနဲၣ်ပျၢ်ဝဲလၢာ်လံ သနာ်က့န့ၣ် ပှၤတပာ်ဖျါလၢ live ဘၣ်. ဖဲပူၤကွံာ်မဟါ, မဟါနၤဘၣ်ဒီး ယသံကွၢ်သုးခိၣ်ကၠီၤသဲး, ယတဲအီၤ ပယီၤရၢန့ၣ် ပှၤမၤယါလဲၣ် ပှၤပျၢ်ကွံာ်ဧါ, အတၢ်အိၣ်လီၤတယၤ, မ့ၢ်ဝဲဆူလဲၣ် လၢ11သီန့ၣ် ပှၤပျၢ်ဝဲလၢာ်လံနီၤ, အဃိန့ၣ် တၢ်အံၤတၢ်ကီ, အဃိန့ၣ်ထီဘိန့ၣ်ယတဲလီၤ, ထီဘိထီဘိယတဲလီၤ ခဲအံၤတတဲလၢၤဘၣ်, တၢ်မၤ အနီၢ်ကီၢ်န့ၣ် ပှၤဆှၢညါတၢ်ကစီၣ်န့ၣ် လၢမဟါတဟါ, လၢဝဲကဒုန့ၣ် ပှၤဆှၢညါတဝီလံ, ယဲန့ၣ်ယတနာ်ဘၣ်. အဃိန့ၣ် ပဖိပလံၤအိၣ်စ့ၢ်ကီးလီၤ, လၢ ဝဲကဒုန့ၣ် ပှၤလၢဃုသ့ၣ်ညါဃိထံ ပဲာ်ထံနီၤဖးထံတၢ်, ဒီးဃိထံတၢ်ရၢန့ၣ် အိၣ်စ့ၢ်ကီး, အဃိန့ၣ်ခဲအံၤန့ၣ် ယတဲဖျါသုလၢ ယၤန့ၣ်ပျၢ်ဝံၤလံ, အဃိန့ၣ် ပျၢ်ဒၣ်ဝဲ, တၢ်အသ့ၣ်ဝဲတံၤသကိးဒုးဘၣ်ပျၢ်ဝဲလီၤ, ပဝဲဒုးပမ့ၢ်န့ၢ်ဒုး ပျၢ်န့ၢ်လိာ်သးတၢ်တပာ်ဘၣ်, တဲရှဲရှဲလီၤနီၤ, အဃိန့ၣ် ပှၤလၢအဖီၣ်န့ၢ်ဒုၣ်ဒါဒီးပျၢ်ကွံာ်ဒုး နဘၣ်သ့ၣ်ညါလၢ အကဲဝဲဒီတံၤဒီသကိးလီၤဒီး တၢ်တခါန့ၣ် နခွဲးအဆၢဘၣ်လီၤမး, သိဝဲမဲာ်တလဲးဧါ, ကသ့ၣ်ဧါကဆီဧါဘၣ်, မ့ၢ်အိၣ်တကရူၢ်ဃီနာ်က့ နခွဲးဘၣ်လီၤမးနီၤ, အဃိန့ၣ် အဝဲန့ၣ် မ့ၢ်အိၣ်ကရၢတဖျၢၣ်ဃီနာ်က့ မဲာ်တလဲးအသိဧါဒုး ကြၢးလၢပှၤဒွးဘၣ်မးနီၤ, တဲထီၣ်ထဲအံၤဒုး ယဆိကမိၣ်ဒုး ပှၤမ့ၢ်တအီပီဝဲဒုး ပှၤဒွးကဘၣ်, အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ထီဘိန့ၣ်ယတဲလီၤ တၢ်လၢပှၤကညီန့ၣ် ဒ်ပမၤအသိးန့ၣ် ပကစီၣ်လဲၤဒ်ပမၤအသိးလီၤ. မ့ၢ်ဧါ. ဒ်ပမၤအသိးန့ၣ် ပကစီၣ်လဲၤဒ်သိးပမၤအသိးလီၤ. ပမ့ၢ်မၤတၢ်အၢဒီး ပကစီၣ်လဲၤလၢအအၢလီၤ. အဝဲန့ၣ် ပကဲထီၣ်ဝဲတၢ်စံၣ်စိၤတခါလၢ ပကစၢ်ကွဲးအီၤ, တမ့ၢ်ပှၤကွဲးန့ၢ်ပှၤဘၣ်. ပဝဲနာ်က့ ပတၢ်စံၣ်စိၤတဲစိၤအိၣ်က့ၤလီၤနီၤ. တၢ်စံၣ်စိၤတဲစိၤ သနာ်က့န့ၣ်လၢ ပကမၤအၢပပှၤကလုာ်ဒုးတအိၣ်ဘၣ်. ပဝဲဒၣ်ပတၢ်စံၣ်စိၤတဲစိၤ ပဝဲဒၣ်အံၤလၢဖိသၣ်မုၣ်တကပၤ တလီၤဆီဒီးဖါတံၢ်ကၠီၤနံၤဘၣ်. တၢ်စံၣ်စိၤတဲစိၤ ပျးက့ၤလီၤ. လၢညါဘီၣ်ခါဒုး တဘှဲၣ်ဖိယ့ၢ်လီၤ. အဃိန့ၣ် အဲၣ်ဒိးတဲဖျါသုရှဲရှဲဝံၤလီၤ. တၢ်ဂ့ၢ်တမ့ၢ်တၢ်ဆါဘၣ်တၢ်ဒီး တမ့ၢ်တၢ်လၢအဘၣ်ဒိပပှၤကလုာ်ဘၣ်. ဘၣ်ဒိက့ၤလၢပနီၢ်ကစၢ်ပသုးပသံၣ်ပလၤပကပီၤ ယအဲၣ်ဒိးတဲ တဘၣ်ဒိလၢပပှၤကလုာ်ဘၣ်. ပှၤမၤတၢ်ခဲအံၤတရၢဘၣ်ဒိက့ၤပပှၤကလုာ်. အအံၤကသိးယၤန့ၣ် ပှၤဖီၣ်န့ၢ်ပယီၤတဘျီဝံၤတဘျီတဘျီဝံၤတဘျီ ပျၢ်ဝံၤပယီၤ လၢသုးက့ဃု လၢဝၣ်ကး အူအူကျိတဘျီ ပျၢ်ဝံၤပယီၤ, ဖဲန့ၣ်ပယီၤဂၤတဆံ ကျိခိၣ်တဆံဘျဲၣ် တဘျီ အအံၤ ယတစးပရၢဘၣ်ဘၣ်, မဟါဂီၤလၢသးပယူၤစးကျဲန့ၣ် မ့ၢ်ပှၤပျၢ်ယၤ တၢ်ခါန့ၣ်မ့ၢ်ရွှေမှော်ကျဲၤယၤလဲၣ်တဲဘၣ်, ဝံၤဒီးပှၤခးသံဖဲ ဝဲကၠီဒုဖဲလါထီၣ်နွံသီမဟါဂီၤန့ၣ် ပှၤခးသံနွံဂၤတခါက့ၤ, အဝဲန့ၣ်သုးရ့ၣ်ဆံဃုဒီး PDF တခါ သံနွံဂၤတခါ, ပတပာ်ဖျါဘၣ်နီၤ, ဒီးပှၤတဆှၢညါတၢ်ကစီၣ်လီၤတံၢ်လီၤဆဲးအံၤဘၣ်, အနီၢ်ကီၢ်န့ၣ် ယဒွးတဘၣ်ဘၣ်, အနီၢ်ကီၢ်န့ၣ် တၢ်ဒုးဒုး ကဲထီၣ်ပြဲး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 လီၤ. သနာ်က့န့ၣ် တၢ်ဒုးကဲထီၣ်ပြဲးပြဲးနာ်က့န့ၣ် ပှၤခးပယီၤဒီးပှၤဘၣ်ဃ့ခွဲး, ပှၤခးပယီၤကျိသၣ်လၢာ်ပှၤတဖံးပှဲၤကျိချံဘၣ်နီၤ, ယအဲၣ်ဒိးတဲဟူဘၣ်သုဒ်န့ၣ်, အဃိန့ၣ် တဘၣ်နီတမံၤဘၣ်, ကျိချံမ့ၢ်လၢာ်ကနၣ်ကျိမိၢ်ပှၢ်သူတသ့တီၢ်ကၢ်ကလဲာ်, ယအဲၣ်ဒိးတဲလီၤ. အနီၢ်ကီၢ်န့ၣ် ကလိပကဟ့ၣ်လီၤ မီၢ်စိရိၤတီၢ်တဘုးခဲလၢာ်ဝံၤလီၤ, ပံပူၤ အဃိန့ၣ် ထီဘိန့ၣ်တဲလီၤ တၢ်လၢတၢ်ဟ့ၣ်လီၤသးဒီး တၢ်ပာ်လီၤတၢ်စုကဝဲၤန့ၣ် တဒ်သိးလိာ်သးဒံးဘၣ်. အခဲအံၤ ယၤနဲၣ်ယနၢ်ဟူလၢက့ၤလီၤလၢပယီၤကျါ, ယၤန့ၣ်န့ၣ် က့ၤလီၤလၢပယီၤကျါလၢထးလံ သနာ်က့ပှၤကွၢ်တဖျါ, ယကတဲဒၣ်ရှဲရှဲလီၤ. တမ့ၢ်ယတဲဆါတၢ်ဘၣ်. မ့မ့ၢ်တၢ်အိၣ်သးဒ်သိးဒီးယနၢ်ဟူခဲအံၤန့ၣ်, ပှၤတဲလၢကက့ၤလီၤအပျဲၢ် 100 ဘျဲၣ်ဘျဲၣ်န့ၣ်, အနီၢ်ကီၢ်က့ၤလီၤဖးယံာ်လံပှၤအံၤ, အဝဲသ့ၣ်, နက့ၤလီၤလၢပယီၤကျါတလိၣ် နက့ၤလီၤလၢ ဝ့ၢ်တကူၣ်မၤတလ့လၢန့ၣ်ပၠံၤဒီးမတၤတမ့ၢ် နအိၣ်နလီၢ်နကျဲန့ၣ် နက့ၤမၤသကိးတၢ်ဒီး ဒုၣ်ဒီးဒါလီၤ နဖီၣ်လီၤစုဒီးဒုၣ်ဒါတဝံၤဒီး, ကၢ်သိးဖါတံၢ်သုးမုၢ်ဟဲက့ၤလီၤလၢညါန့ၣ်, ပယီၤဟဲထီၣ်ကၠိစိၤအီၤဝံၤဘျီဒီး, ပယီၤဆီလီၤနက့ၤအလီၢ်ကျဲဒီးဝံၤ, အအံၤဒီးတၢ်ပယီၤအိၣ် လ့က့ၢ်ကီးမတၤက့ၢ်ကီးဝဲကၠီဒု ပယီၤဟဲဆီလီၤဝံၤလၢာ်လံဒီး, အဃိန့ၣ်တၢ်ဝဲန့ၣ် ကြၢးလၢပကွၢ်ဖျါပဆိကမိၣ်သ့မနုၤနီၤ. အဃိန့ၣ် ပကွၢ်မ့ၢ်တဖျါပဆိကမိၣ်မ့ၢ်တသ့ဘၣ်ဒုး, ပကဘၣ်ဆဲးတူၢ်ဒံးတၢ်ဝဲအံၤန့ၣ်, ဆူမဲာ်ညါအနံၣ် 70, ဖုကစၢၢ်တတဲကးကီးသုဘၣ်. ဖိသ့ၣ်လံၤသ့ၣ်နီၤ သုကဘၣ်ဆဲးတူၢ်တၢ်အံၤ ဆူမဲာ်ညါအနံၣ် 70. အဃိန့ၣ် မ့မ့ၢ်ဝဲလၢအဂ့ၤဒ်လဲၣ်. အဃိန့ၣ် ဒ်သိးသုတဘၣ်ဆဲးတူၢ်တၢ်တဂ့ၤန့ၣ်, ယကဖးပျးသုတဝီဒီး, လၢဖုစ့ၣ်ဆၢအလံာ်ကွဲးပာ်ဃာ်ဝဲအံၤ, ယတီၣ်ထီၣ်ဃာ်လၢယ Facebook အခံန့ၣ် special နီၤဆိ, ယတိၢ်န့ၢ်ဃာ်မးမးလီၤ. တၢ်လၢဖုစ့ၣ်ဆၢ အတၢ်ကတိၤယပာ် တၢ်ကတိၤလုၢ်ဒိၣ်ပှ့ၤဒိၣ်, ပှၤတရၢအံၤန့ၣ် ပှၤမၤမၤကၤကၤလီၤ. အဃိန့ၣ် တဘျီခါန့ၣ် တဲဝဲဒ် တၢ်လၢမူတူဒီး အဝဲ သုးမုၢ်ဟဲခံဂၤအံၤ ကဲထီၣ်လၢဘူးဒၢၣ်ဘူးမူလံဒီး တၢ်မုၢ်ကက့ၤလၢပယီၤကျါလၢပြးလဲၣ်နီၤ. အတၢ်ဘၣ်ကိၢ်ဘၣ်ဂီၤန့ၣ်အိၣ်မး အခီပညီန့ၣ် မ့ၢ်ဝဲဆူလဲၣ်. ကဲထီၣ်ဘူးမူ အဝဲတဂၤန့ၣ် ကဲထီၣ်ဘူးမူဒီး ဝံၤဒီးကဲထီၣ်ဒီး အဝဲကီၢ်ဆၣ်လွံၢ်ဘ့ၣ်ကမံးတံာ် ထွဲဆူပယီၤကျါမျး မၤလၢဖုမူတူတဂၤဒီး ကဲထီၣ်ကလၢကီၢ်ခိၣ်ဘျီ ထွဲလၢပယီၤကျါမျးကံဒီး ပယီၤဟ့ၣ်ပၠးဒီး အဝဲကၠီဒုးဘှဲၣ် အဘှဲၣ်ခါန့ၣ် အိၣ်နၤ ယစံးဂၤအိၣ်လီၤ. တၢ်လၢအရ့ဒိၣ်န့ၣ်ယၤန့ၣ် ယစံးဂၤလီၤ. အဃိန့ၣ် တၢ်ဟ့ၣ်စိဟ့ၣ်ကမီၤ, တၢ်ဟ့ၣ်လၤဟ့ၣ်ကပီၤ ဝဲကၠီဒုးန့ၣ် ဖဲဘၣ်န့ၣ်န့ၣ် ပှၤဟ့ၣ် မ့ၢ်အီၤလဲၤဟ့ၣ်လီၤဝဲဒၣ်ဘှဲၣ်ဝဲန့ၣ်န့ၣ် မတၤဒုး ဘိၣ်ယကနီၣ်တနီၣ်နၤ ယကအံၤ ယမ့ၢ်တကွၢ်လီၤလံာ်ဝံၤ ယတနီၣ်ဘၣ်. အဝဲဒၣ် နဲၣ်စူက့နီၤ, နဲၣ်စူက့န့ၣ် န့ၢ်ဝဲဘှဲၣ်ဝဲန့ၣ်က့ ခီဖျိလၢအဝဲက့ၤမၤသကိးတၢ်ဒီး ဒုၣ်ဒါ မီၢ်စိရိၤသ့ၣ်တဖၣ်အံၤ တဲာ်တဲာ်ဖျုဖျုဒီး အဝဲန့ၢ်ဝဲ အနီၢ်ကီၢ် နဲၣ်စူက့ မတၤဒ်န့ၣ် လၢညါဖုဘိၣ်မၠးတူၢ်လိာ်လီၤ. အသုးမးတအိၣ်ဘၣ်. ပထီၣ်အိၣ်ဖဲဃိၣ်သၢဖျၢၣ်ခါ ဖှဲးစံထီၣ်ဝဲဒၣ် အသုးအိၣ်ကဲနမွဲလီၤ. ဝံၤဒီးက့ၤထီၣ်ဒါကဒါက့ၤဒီး ပကီၢ်သူလ့ၤကဒါတဝီဒီး ဘၣ်ခးဖဲဘၣ်န့ၣ် မၤတးတးခါဖဲန့ၣ် မၤတးတးအိၣ်နီၤ, မၤတးတးမ့ၢ်တအိၣ်ဘၣ်လၢာ်. အဃိန့ၣ် ယအဲၣ်ဒိးတဲ အဃိန့ၣ် okay တၢ်သူၣ်ဆးသးဆးဒီးတၢ်သူၣ်ဒူသးဒူန့ၣ် မ့ၢ်တၢ်ဂၢၢ်တၢ်ကျၢၤ လၢကအုၣ်က့ၤခီၣ်က့ၤပပှၤကလုာ် လၢတၢ်ထူၣ်ဖျဲးအဂီၢ်န့ၣ်လီၤ. တဲဝဲဒၣ်နီၤ ကနၣ်မ့ၢ်ထံ တၢ်သူၣ်ဒူသးဒူ တၢ်သူၣ်ဆးသးဆးနီၤ, တၢ်သူၣ်ဆးသးဆး ဒီးတၢ်သူၣ်ဒူသးဒူန့ၣ်နီၤ မ့ၢ်တၢ်ဂၢၢ်တၢ်ကျၢၤ လၢကအုၣ်က့ၤခီၣ်က့ၤ ပပှၤကလုာ်လၢတၢ်ထူၣ်ဖျဲးအလီၢ်လီၤ. မ့မ့ၢ်တၢ်သူၣ်ပျံၤသးဖုး မ့မ့ၢ်တၢ်သူၣ်ပျံၤသးဖုး ဒီးတၢ်နာ်ညီတၢ်န့ၣ် မ့ၢ်တၢ်ပနီၣ် လၢကဆှၢပှၤဆူ တၢ်ကဲကုၢ်ထီဃာ်အလီၢ်လီၤ. အဝဲန့ၣ်သုသ့ၣ်ညါလီၤ မ့ၢ်ဧါ. အဃိန့ၣ် တၢ်သူၣ်ပျံၤသးဖုးဒီးတၢ်နာ်ညီတၢ်န့ၣ် အဃိန့ၣ် ဝဲဒၣ်ခဲအံၤန့ၣ် ပကဲထီၣ်ပှၤကညီဖိဒီးအံၤ ပနာ်တၢ်ညီညီ ပဆိကမိၣ်တၢ်ဒီးညီညီအလဲၤလီၤန့ၣ် အဃိန့ၣ် ပတူၢ်ဘၣ်နီၤ. ဖးတၢ် comment ဝဲဖျၢၣ်နၤ ကီၢ်သူလ့ၤဒုၣ်ဒါန့ၣ် မ့ၢ်ပှၤလၢအထီဒါက့ၤအထံအကီၢ် ဒီးအပှၤကလုာ်လီၤ. တံတံမ့ၢ်လီၤတံၢ်နၤ ဒ်လဲၣ်နကွဲးလံာ်ခါ ယကနၣ်ဖးမုာ် ဒီးလၢညါတတီၤန့ၣ် တၢ်တဖၣ်န့ၣ် ပကဘၣ်မၤရှဲမၤပျီက့ၤအီၤချ့ချ့မးကဂ့ၤလီၤ. တံတံ မ့ၢ်နၤတံတဲ, တၢ်ကတိၤဝဲဒုး 100% ပှဲၤပှဲၤနၤ တံတဲ. Okay, အဃိန့ၣ် ခဲအံၤမုၢ်ထါတနံၤညါအံၤ ခီဖျိလၢပနာ်ညီအီၣ်ညီ ပမၤကျီအီၣ်ကျီတၢ်လၢတၢ်ပၢၢ်ဆၢပူၤန့ၣ် အဃိန့ၣ် တၢ်လဲၤစဝံၤစဝါ ခွံမုၣ်ခွံခွါသးအမဲာ်တကတၢၢ်ဘၣ်. သနာ်က့ခဲအံၤန့ၣ် ပတၢ်ဂံၢ်ဆူၣ်အိၣ်ထီၣ်ရုၢ်ရုၢ်လီၤနီၤ. သးဆံးတဂ့ၤ ဖိသ့ၣ်လံၤသ့ၣ်, ယအဲၣ်ဒိးတဲသု ပတၢ်ဂံၢ်ဆူၣ်ဘါဆူၣ်အိၣ်ထီၣ်ရုၢ်ရုၢ်လီၤ. ပတၢ်အံၤန့ၣ်ကိၢ်တဂ့ၤနီၤ. ယတအဲၣ်ဒိးတဲဘၣ်, ပတၢ်ဂံၢ်ဆူၣ်န့ၣ် ယတအဲၣ်ဒိးတဲသုဒံးဘၣ်. ယမ့ၢ်တဲန့ၣ် ကချ့ကဆိဖိတကဲးဒံး, အဃိန့ၣ် သနာ်က့န့ၣ် ခါဆူညါသုကထံၣ်ဘၣ်လီၤ, ပတၢ်ဂံၢ်ဆူၣ်န့ၣ်, ယကတဲတဖုသုတကဲးလီၤ. အခဲပသုးမုၢ်ဒိၣ်အီၤဒီး တၢ်ကိၢ်တၢ်ဂီၤတအိၣ်လၢၤဘၣ်, တၢ်ပှၤလၢအခးပယီၤတရၢ မ့ၢ်ဒၣ်ပတံၤပသကိးလီၤဒီး မ့ၢ်တဟဲက့ၤနုာ်မၤသကိးတၢ်ဒီး ပ ဝဲကဒု KTLA ဒံးဘၣ်ဆၣ်သနာ်က့ မ့ၢ်ဒၣ် ပှၤကျိခိၣ်လိၤဆူဒုၣ်ဒါအိၣ်ဒီး အဝဲန့ၣ်မ့ၢ်ဒၣ်ပသကိးလီၤ. အဃိန့ၣ် တၢ်ကီတၢ်ခဲတအိၣ်နီတမံၤဘၣ်. အဃိန့ၣ် ပသကိးအိၣ်ဒီဒူၣ်ခဲအံၤ, သကိးအိၣ်ဒီဒူၣ်ကိၢ်တဂ့ၤ, လၢ PDF အီၤဒီး ပသကိးလၢစကဲမကွေး လၢ ဝဲကဒုလၢ ကချ့ၣ်ကယၤ လၢဆ့ၣ် လၢဝဲကဒုန့ၣ် ပှၤလၢအမၤသကိးတၢ်ဒီးဒုၣ်ဒီးဒါန့ၣ် အိၣ်ဝဲဒၣ် တလၢမကျၢၢ်မကျၢ်တဒူၣ်ဒီး တကနၣ်ဃုာ်ပှၤဘၣ်. နတကနၣ်ဃုာ်ပှၤဘၣ်နာ်က့ ပှၤဖိသၣ်ရၢတဲယၤ ဖုတဲယၤ နမ့ၢ်တုၤလီၤလၢအသ့ၣ်ဝဲအိၣ်ဒီး ဝံတလၢအီၣ်တလၢ ကၠီၤတလၢာ်ဘၣ်တဲယၤ အဝဲသ့ၣ်တဲယၤန့ၣ်, န့ၣ် အဝဲသ့ၣ်န့ၣ် ဒုးတၢ်တဘူၣ်ဘၣ်ပှၤတကျါန့ၣ် မ့မ့ၢ်လၢစံးဝါယဲတကပၤဒုး မီၤစါနၤ, မ့မ့ၢ်လၢနဒုးတၢ်ဒုး နဒီသဒၢပၠးမ့ၢ်န့ၢ်န့ၣ်, နဒီသဒၢအဝဲသ့ၣ်မ့ၢ်န့ၢ်ပၠးန့ၣ် နအီၣ်တကဲဘၣ်မ့ၢ်တလၢာ်ဒုး, အဝဲန့ၣ် တလၢာ်တၢ်အိၣ်သးန့ၣ် ယသ့ၣ်ညါနီၤ. အဃိန့ၣ် ဘၣ်ကိၢ်ဘၣ် ယတတဲဒံးဘၣ်. အဃိန့ၣ် အဝဲဒၣ်ပှၤဟဲသံကွၢ်နီၢ်ဆိယၤ အိၣ်တဂၤခံဂၤဒံး, ဘၣ်ဃးလၢသုးခိၣ်ကျၢၢ်နဒါ ဟဲလၢကီၢ်ချၢအံၤန့ၣ် နထံၣ်အတၢ်ဂံၢ်ဆူၣ်အိၣ်ဒ်လဲၣ် တၢ်ဂံၢ်စၢ်အိၣ်ဒ်လဲၣ်, ယအဲၣ်ဒိးတဲသုရှဲရှဲလီၤ. တၢ်ဂံၢ်ဆူၣ်လဲၣ်လဲၣ်လီၤ တၢ်ဂံၢ်စၢ်တအိၣ်ဘၣ်. 100% ပှဲၤထးလီၤ. လၢလဲၤပူၤသုကထံၣ်ဘၣ်လီၤ. လၢလဲၤတၢ်လီၢ်တတီၤဒီးတီၤဒီးတီၤန့ၣ် သုကထံၣ်ဘၣ်လီၤ. အဝဲန့ၣ်လိၣ်သံကွၢ်လီၢ်တအိၣ်လီၤ. အဃိန့ၣ် မ့ၢ်အီၤလဲၣ်န့ၣ် အသးတနီၤပြဲးပြဲးလီၤ. မ့ၢ်အီၤလဲၣ်အသးတနီၤပြဲးပြဲးလီၤ. ကညီဒီကလုာ်စၢဖှိၣ်ကရၢလၢအဒိးကိးသး ကညီဒီကလုာ်စၢဖှိၣ်ကရၢလၢစၢဖှိၣ်သးတသ့ဘၣ်သ့ၣ်တဖၣ်အံၤန့ၣ် သးတနီၤပြဲးပြဲးလီၤ. စၢဖှိၣ်သးတသ့ဘၣ်အဃိ, ခီဖျိလၢစၢဖှိၣ်သးတသ့ဘၣ်အဃိန့ၣ် တၢ်သူၣ်ကနီၤသးကနီၤ အိၣ်ဒီးအဝဲသ့ၣ် ရှဲရှဲဖိလီၤ. အဃိန့ၣ် ထီဘိယတဲလီၤ သုးက့နွံကျိတပိၢ်ဘၣ်, တၢ်သီၣ်တသဲနီတမံၤဘၣ်. ယထံၣ်လၢပှၤဆှၢညါလၢပပှၤတဲလီၤတၢ် အနီၢ်ကီၢ်တကိးယမံၤဘၣ်. တဲဝဲဒၣ်လၢ အဝဲ ဒုၣ်ဒါဒီးလၢဝ့ၢ်လၢပှၤတကြၢးထီၣ်ဘၣ်ဒီးအိၣ်, ဒုၣ်ဒါလၢတကြၢးခးဘၣ်ဒီးအိၣ်, ဒုၣ်ဒါနမ့ၢ်တကြၢးခးဘၣ် နကခးမတၤဒ်လဲၣ်. အဃိန့ၣ် သုကဲပှၤသးစၢ်, သုလိၤလၢယဖိဃီ, တလိၣ်လၢသုထီဒါယတၢ်ကတိၤယါန့ၣ်ဘၣ်. ထိၣ်ထံကၠီၤထံကွၢ်တၢ်မ့ၢ်ထံ, သုခိၣ်သုနၢ်မၤတၢ်ဒ်လဲၣ်, သုခိၣ်သုနၢ်ရဲၣ်ကျဲၤတၢ်ဒ်လဲၣ်. ပှၤမၤအီၣ်မုၢ်ကျိၤဝဲၤကွာ် ပှၤခူၣ်ထီၣ်လၢၢ်ခူၣ်ထီၣ်လ့ ခူၣ်ထီၣ်လၢၢ်ဂီၤလၢၢ်လါ လၢဟီၣ်ကဝီၤဝဲန့ၣ်, အဃိန့ၣ် ယတအဲၣ်ဒိးတဲဘၣ်. မၤပှံၢ်ထီၣ်ယသးတဂ့ၤ, မၤအံၤနံၤထီၣ်ယသးတဂ့ၤ. သုမ့ၢ်ကျၢၤထံရူၢ်ကီၢ်သဲးဒီး ဃုအါထီၣ်, မၤအါထီၣ်သုထံရူၢ်ကီၢ်သဲး, သုတၢ်န့ၣ်စှၤဒံး, ထံရူၢ်ကီၢ်သဲးစှၤဒံး, မၤအါထီၣ်. ဒုၣ်ဒါလၢတကြၢးထီၣ်န့ၢ်အတၢ်လီၢ်ဘၣ်, မ့ၢ်ဒၣ်နမၤသကိးတၢ်ဒီးဒုၣ်ဒါလီၤ. အဝဲန့ၣ်ရှဲရှဲဖိလီၤ. အဃိန့ၣ် ပဝဲပထီၣ်တန့ၢ်ဘၣ်ဃီ ထီၣ်မ့ၢ်န့ၢ်န့ၣ် ဘၣ်ဃးလၢရၤမတံ စးထီၣ်လၢရၤမတံ တုၤလီၤလၢကြုၢ်တု တုၤလီၤလၢဖးအါန့ၣ် မိၣ်သးဒွံးတပျၢ်ဃီလၢအပျိာ်လီၤ. အဝဲန့ၣ်တဲညီပျီပျီလီၤ, မၤတန့ၢ်ဘၣ်. နာ်က့မုၢ်တနံၤဒုး မြို့သိမ်းတိုက်ပွဲဒုးကအိၣ်ဒၣ်ဃီနီၤ, တၢ်ဆၢကတီၢ်မ့ၢ်တုၤဒုးကအိၣ်ဒၣ်ဃီ မြို့သိမ်းတိုက်ပွဲကိၢ်တဂ့ၤ, အဲၣ်ဒိးတဲနီၤ. အဃိန့ၣ် ယအဲၣ်ဒိးတဲတပျၢ်ဘၣ်က့ၤ ပသရၣ်ဘိးဟးတကဲး, လၢညါယနာ်န့ၢ်အီၤအဝဲသ့ၣ်အံၤ, လီၢ်ခံကတၢၢ်န့ၣ် ပှၤဒ်အံၤတရၢန့ၣ် အိၣ်တဘျုးဂၤညါ, မဲာ်ညါန့ၣ် မၤတၢ်ကကနးနး လီၢ်ခံကတၢၢ်လီၤ, မၤသး အဝဲ ဂဲၤကလံၣ်ပၣ်ကဝံၤဖဲတၢ်ဘၢၣ်စၢၤဘၢၣ်စၢၤန့ၣ် အဝဲတကဲထီၣ်အဂ့ၤဂ့ၤဘၣ်. ဒီးဖုကစၢၢ်ဒုး ဖုကစၢၢ်တလိၣ်ဘၣ်ဘၣ်တၢ်ဒ်န့ၣ်ရၢန့ၣ် သုးက့ယဲၢ်သိၣ်ဒူလၢတၢ်မဲာ်ညါဖိတဖၣ်အသးဆူၣ်လီၤ. ခိၣ်နၢ်လၢတၢ်ဖီခိၣ်, ခိၣ်နၢ်လၢတၢ်ဖီခိၣ် ဟ့ၣ်ဂံၢ်ဟ့ၣ်ဘါအီၤဒ်လဲၣ်ဒုး ဒ်လဲၣ်ဒုးနၢ်ပၢၢ်ဘၣ်, တနၢ်ပၢၢ်ဘၣ်. အန့ၣ် comment ဝဲအံၤနာ်က့ သုကနၣ်အီၤနီၤ. မ့ၢ် ဖိဒံဖိသၣ်လၢတၢ်မဲာ်ညါန့ၣ် သူၣ်ဆူၣ်သးဂဲၤ, သူၣ်ဒူသးဒူလဲၤကူၣ်လီၤ. အဃိန့ၣ် ခဲကနံၣ်ပှၤမၤတၢ်ဒ်လဲၣ်ဒ်လဲၣ် ပတသ့ၣ်ညါဘၣ်, တဘၣ်နီတမံၤဘၣ်. တခးပယီၤဘၣ်နာ်တခဲဘၣ်. အဃိန့ၣ် မုၢ်တနံၤန့ၣ် ပဝဲပ KTLA ဒုး ဖျိးလီၤလၢတၢ်မဲာ်ညါပူၤလီၤ. အဝဲန့ၣ် ပသမၢအလီၢ်တအိၣ်ဘၣ်. အဝဲန့ၣ် ကတဲသုရှဲရှဲလီၤ, ကတဲသုတဘျီကဒီး, တၢ်လၢသုးခိၣ်နၢၤဒါမၠးန့ၣ် သုရိၣ်အီၤတန့ၢ်ဘၣ်. အဝဲန့ၣ်မ့ၢ်ကစၢ်ယွၤ ဃုထၢထီၣ်ဝဲဒၣ်လၢ ကဘၣ်ကဲက့ၤဝဲအပှၤကလုာ်ခၢၣ်စး ဒီးကဘၣ်လဲၤတၢ်ဒ်အပှၤကလုာ်တၢ်ဘၣ်သး, မ့ၢ်လဲၤတၢ်ဒ်အပှၤကလုာ်တၢ်ဘၣ်သး, မုၢ်တနံၤပှၤန့ၣ် ကကဲဘၣ်သုခိၣ်သုနၢ်, ကကဲဘၣ်သုစီၤပၤ, အဝဲန့ၣ်ပသမၢအလီၢ်တအိၣ်ဘၣ်. ယကတဲသု အဝဲန့ၣ်တမ့ၢ်ယတဲကးကီးတၢ်ဘၣ်. တၢ်ဟဲလၢထူဟဲလၢယွၤ, ပှၤကညီဖိတသ့ၣ်ညါဘၣ်ဘၣ်. အဃိန့ၣ် အဝဲဟဲလၢကီၢ်အမဲရကၤ မ့ၢ်တၢ်လၢအဂံၢ်ဆူၣ်တခါ, အကစၢ်တလဲၤဒၣ်လဲာ် လၢ အဝဲဒၣ် ဝဲကၠီဒု ယပုၢ်အိၣ်လၢ နီၣ်ဝ့တဂၤ အဝဲဆဲးကျိးဆဲးကျၢယၤဘျီဒီး တဲဝဲလၢကဒုးအိၣ်ထီၣ်ဝဲတၢ်ပှၤဘျးစဲအကရူၢ်ကရၢ, ဒီးယထံၣ်လၢလံာ်ဟးထီၣ်ဒီး ယထံၣ်ထံၣ်ဃီလၢ KBTV interview, သရၣ်ဘျူးနၢ interview ဝဲသ့ၣ်ဝဲတဘျီဃီဖဲန့ၣ်, အဃိန့ၣ် အန့ၣ်မးကစၢ်တတုၤဘၣ်, ကစၢ်မ့ၢ်တုၤန့ၣ် အဝဲန့ၣ်ကအိၣ်က့ၤဒၣ် ဝါသံၣ်စပ့ၣ်ဒီးဟံၣ်ဖိဃီဖိတဒူလီၤ. ပှၤလၢတပိာ်အခံဘၣ်န့ၣ် အဝဲန့ၣ်ယတဲဘူၣ်မး တမ့ၢ်ယတဲဆါတၢ်ဘၣ်, တဲတၢ်လိၤလိၤပျးလီၤ. ဖးဒီးတၢ် comment ဖျၢၣ်ဒီး တံတံဧၢ, ပမ့ၢ်န့ၢ်က့ၤရၤမတံဝ့ၢ်န့ၣ် ပယီၤကျဲကတၢၢ်လီၤ. လီၤတံၢ်ဧၢ, ပယီၤကျဲကတၢၢ်ဝဲချး, နမ့ၢ်န့ၢ်ရၤမတံဝ့ၢ်ဘျီ နတန့ၢ်ဘၣ်နာ်က့ မၤသ့လဲၣ်. နပယီၤန့ၣ်ဒ်သိးကျဲကတၢၢ်န့ၣ် ကျဲအိၣ်ကျူကျါပူၤဒီး ကိးနီတစဲး တၢ်မၤဖုတတုၤလီၤဒံးဘၣ်ဒုး ဝဲကဒုးလီၤ တုၤလီၤဒၣ်တၢ်လီၤ. အဃိန့ၣ် မိၣ်သးက့ၤထံၣ်လိာ်သးဒီး ပှၤလၢကမၢ ပှၤလၢကမၤသံယၤတဂၤနီၤ မိၣ်သးက့ၤထံၣ်လိာ်သးလၢမဲာ်တကိးမဲာ်ဘျီ ဝဲဒၣ်တပျံၤတၢ်ဒိၣ်ဒိၣ်ဘၣ်. ပဝဲဒၣ်ပက့ၤလီၤမ့ၢ်တုၤလၢန့ၣ် ပတဆံထီၣ်သးသုထံၣ်လီၤ. ဖုကစၢၢ်က့ၤလီၤမ့ၢ်တုၤလၢန့ၣ် ဖုကစၢၢ်တဆံထီၣ်သးသုထံၣ်တၢ်ဃီ, တဲကွၢ်မ့ၢ်ဘၣ်. အဃိန့ၣ် ယအဲၣ်ဒိးတဲတကိးထီၣ်ဒီးသုယၤန့ၣ်လီၤ. ယအဲၣ်ဒိးတဲနၢ်ပၢၢ် တဲဒုးသ့ၣ်ညါသုမး, တဲဒုးသ့ၣ်ညါက့ၤသုက့ၤ, ဒီးဒ်သိးသုကနၢ်ပၢၢ်အါထီၣ်တၢ်န့ၣ် ဝံခံမံၤတမံၤ ယကအဲၣ်ဒိးတဲက့ၤသုတၢ်လီၢ်ခံကတၢၢ်တဖျၢၣ်, တၢ်လီၢ်ခံကတၢၢ်တဖျၢၣ်အံၤ တဘျီခါ လၢ လီၤဂာ်ဘၣ်ယၤဖဲ 2018 နီၤ, 2018 ဒီး 2019 တၢ်ဘၢၣ်စၢၤန့ၣ် ဖဲ ပ KNDO သုးခိၣ်ကျၢၢ် လီၢ်လံၤ ဖုမၤယီၤဖံးတသံဒံးဘၣ် ဟဲဟး ဟဲတၢ်အိၣ်ဖှိၣ်ဒီး ယက့ၤကိးမံအီၤလၢယဟံၣ်, ဒီးပမံနီၤတဲသကိးတၢ်, ပမံနီၤတဲသကိးတၢ်ဒီးအဝဲတဲဝဲဒ်လဲၣ်, တဲယၤ ကွၢ်ထီၣ်ယမဲာ် ဘိဝ့တဲယၤ န မၤစိစံဒီးန့ၣ် နထံၣ်ယၤလဲၣ် ဖုဒဲး ဒီးယတဲအီၤ ယနံၤတၢ်မိၢ်လ့မိၢ်လ့ဒီး ဆိကမိၣ်မ့ၢ်ယကတဲဆၢဘၣ်ယၤလဲၣ် ဖုဘၣ်ယိၣ်သံကွၢ်တၢ်ဂၤလဲၣ်, ဒီးဖုယတဲအီၤ တၢ်လၢအီၣ်ဆါ တၢ်လၢအီၣ်ဆါန့ၣ် ယတဲအီၤ မ့ၢ်ပှၤလၢအအဲၣ်ပှၤကညီဧါ မ့ၢ်ပှၤလၢအကူၣ်အၢပှၤကညီဧါဒီး ယဆိကမိၣ်န့ၣ် အဖိမုၣ်နာ်က့ ကမ့ၢ်ဒ်န့ၣ်လီၤမး ယတဲအီၤ လီၤတံၢ်ဝဲ ဘၣ်န့ၣ်လၢအတီၤဒီး ယကလဲၤဖံးအီၤန့ၣ် လီၤတံၢ်တဲယၤ အဃိန့ၣ် အခဲအံၤန့ၣ် မၤစိစံန့ၣ် အဂဲၤလီၤတၢ်ခဲအံၤန့ၣ် တဂဲၤလီၤတၢ်လၢ ပပှၤကလုာ်အဂီၢ်ဘၣ် တဲယၤ, အဂဲၤလီၤတၢ်လၢအကစၢ်ပှၤကလုာ်အဂီၢ်လီၤ. တမျိုးသားရေးကောင်းစားဖို့အတွက်ပဲ တဲယၤ, အဃိန့ၣ် နမ့ၢ်မၤတၢ်ခါအံၤန့ၣ် သုကထံၣ်ပသ့ၣ်ညါမး အဃိန့ၣ် သုဘၣ်ပျီၢ်သုသး တဲယၤ, သုဝဲဒၣ်န့ၣ် သုကဲဝဲဒၣ် ပှၤလၢခံတစိၤ လၢသုကဘၣ်ဆီဖိဆီလံၤ သုဘၣ်ပျီၢ်သုသး, အခဲအံၤန့ၣ် စးထီၣ်လၢပှၤလဲၤထိလီၤစုမုၢ်ကျၢၢ်န့ၣ် တဲယၤ, ပတၢ်ပၢၢ်ဆၢန့ၣ် ဆူလံ ပယီၤတဲန့ၣ်ထိလီၤကွံာ်, ပယီၤတဲတၢ်တခါန့ၣ်ထိလီၤကွံာ်, ပယီၤတဲလီၤမုၢ်ကျိၤဝဲၤကွာ်ထိလီၤကွံာ်, ပယီၤတဲလီၤ အဝဲတၢ်ပာ်ဖှိၣ်မၤသကိးတၢ်လၢ ပၢၢ်ကၠီဒုန့ၣ် ထိလီၤကွံာ်, ဆဲးလီၤစုမုၢ်ကျၢၢ်ခဲလၢာ်လီၤ တဲယၤ, တၢ်မဒီတခူၣ်ထဲသီမတၤ ဝဲကၠီဒုမတၤ အဃိန့ၣ် ထိလီၤစုမုၢ်ခဲလၢာ်လီၤ. အဃိန့ၣ် လၢကကဲထီၣ်သးလၢ federal န့ၣ် ဘၣ်ဆိကမိၣ်တဂ့ၤ တဲယၤ, အဃိန့ၣ် အိၣ်ထီလၢယခိၣ်နူာ် အကစၢ်သံလံ အဃံလီၤဘှ့ၣ်လံ ဘၣ်ဆၣ်သနာ်အတၢ်ကတိၤအိၣ်, ပှၤသးပှၢ်လၢအတၢ်ကတိၤအိၣ်လၢယနၢ်ကုပူၤအံၤအိၣ်တဘျုးဂၤညါ အဃိန့ၣ် အိၣ်လၢနၢ်ကုပူၤလၢယခိၣ်နူာ်ပူၤန့ၣ်, အဃိန့ၣ် ဖိသ့ၣ်လံၤသ့ၣ် ယအဲၣ်ဒိးတဲဟူဘၣ်က့ၤသု, ယအဲၣ်ဒိးရၤလီၤန့ၢ်သု, အဃိန့ၣ် နာ်ညီတၢ်တဂ့ၤ, ကွၢ်တၢ်မ့ၢ်ထံ, ကလိၣ်သုကနာ်တၢ်န့ၣ် ပှဲၤတၢ်မ့ၢ်ထံ, အဃိန့ၣ် ယအဲၣ်ဒိးတဲ, နာ်ညီတၢ်တဂ့ၤ, နမၤဒ်သိးဒီး အဝဲဒၣ် မိၢ်မိၢ်အ့က့ၤလီၤလၢ ကၠီသီသံၣ်မတၤသ့ၣ်အိၣ်လၢ ဝဲကၠီဒု မတၤဒုပူၤလဲၣ်, မတၤဒု ဝဲကၠီဒုလဲၣ်, လၢဘၣ်န့ၣ်န့ၣ် လၢလ့တၢ်လ့ဝါလၢဝဲကၠီဒုတၢ်တပၣ်ပၣ်န့ၣ် သ့ၣ်ဘ့ၣ်ထၣ်သ့ၣ်ဘ့ၣ်လၤ တၢ်တပၣ်ပၣ်န့ၣ် အိၣ်လၢပယီၤကျါန့ၣ် လၢ BGF ကျါန့ၣ် သူၣ်ထီၣ်ဒီးရူဒီးကး ဒိးကိးလီၤသးအီၤလၢ မတၤလဲၣ် ဝဲကၠီဒု စီးပွားရေး ဆက်ဆံရေးရူဧါ မတၤဒုလဲၣ် စီးပွားရေး မတၤဒုရူလဲၣ် တုၤလၢဖျ့က့ၤအီၤခိၣ်တလိၤလိာ်သးလီၤ. အဃိန့ၣ် ပှၤမၤကမၣ်တၢ်န့ၣ် တမ့ၢ်မၤကမၣ်လိာ်ကွဲတၢ်ဘၣ်. ယတအဲၣ်ဒိးတဲဘၣ်. အဃိန့ၣ်ကွၢ်တၢ်မ့ၢ်ထံဖိသ့ၣ်လံၤသ့ၣ် ပှၤမၤတၢ်မနုၤမနုၤ သုပတနာ်ညီကြီတၢ်တဂ့ၤ. ပှၤမၤတၢ်ဝဲအံၤန့ၣ် ပကွၢ်တၢ်မ့ၢ်ထံ, ပှၤတဂၤအံၤန့ၣ် ဒုးပယီၤ ရဲၣ်ကျဲၤပယီၤ, ဘၣ်မနုၤလၢပယီၤ လဲၤခးသ့ၣ်ဝဲလဲၣ်, ဘၣ်မနုၤလၢပယီၤတမၤဆူၣ်မၤကၠီၤသ့ၣ်ဝဲလဲၣ်, သုဘၣ်သ့ၣ်ညါနီၤ. ကၢ်သိးယၤန့ၣ် အပျဲၢ်ဒးဘီမတၤသ့ၣ်ခးပယီၤ, အမါပာ်ဝဲလၢ အမါဖိသၣ်ပာ်ဝဲလၢအဝဲကၠီဒုပူၤန့ၣ်, လၢရၤမတံပူၤန့ၣ်, ဘၣ်မနုၤ ပာ်ဝဲဘၣ်ဘူၣ်လဲၣ်. အဃိန့ၣ် ဖျါထီၣ်လံမ့ၢ်ဧါ, တဆီတဆီ ဖျါထီၣ်ကွ့ၢ်ကွ့ၢ်လီၤ. အဃိန့ၣ် ယအဲၣ်ဒိးတဲသု, ဖးန့ၢ်သုတၢ် comment ဖျၢၣ်ဒီး မ့မ့ၢ်လၢသုးက့ယဲၢ်ပယီၤသုး ကလၢၤ အရ့ဒိၣ်ကတၢၢ် ပိာ်ဃ့ခိၣ် လီၤ ပူၤဃ့ခိၣ်လီၤ မံလီၤ ပူၤဃ့ခိၣ် ပူၤဃ့ခိၣ် လီၤမ့ၢ်လီၤကွံာ် သုးက့ သုးကလၢၤလၢအဂၤ လီၤပှီၤညီညီလီၤ. မ့ၢ်ဝဲ လၢာ်လီၤ ခါဆူညါန့ၣ် ဖုတဲကိၢ်တဂ့ၤ ပဖိပလံၤယါ လီၤမၢ်လၢာ်လီၤ ခဲမုၢ်က တၢ်မ့ၢ်ဖဲစၢ်ကူမၢ်ကူ တၢ်ဆၢကတီၢ်မၤသးတဂၢၢ်တကျၢၤ ထဲထံရူၢ်ကီၢ်သဲးကမူးကမၣ် နကမၤကဒါက့ၤပယီၤတဲာ်တဲာ်ဖျုးဖျုးအီၤလၢနီ နစဲလီၤဂာ်လၢာ်လံ နစဲလီၤဂာ်လၢာ်လံဘျီ နကမၤက့ၤပယီၤ နမၤတသ့နီတမံၤလၢၤဘၣ်. ပှၤလၢအစဲလီၤဂာ်တၢ်ရၢန့ၣ် မ့ၢ်ဖျိးခဲလၢာ်န့ၣ် အိၣ်တီၢ်က့ၤလၢတစဲဘၣ်ရၢ လိၣ်လၢနကုၢ်ကဲလီၤ ကုၢ်လၢာ်လီၤဖုတဲ. အခဲအံၤန့ၣ် အခီပညီန့ၣ် ပဘၣ်စဲ ပှၤစဲလီၤဂာ်တၢ်ရၢန့ၣ် အဝဲသ့ၣ်န့ၣ် ဃဲၣ်လီၤဘှါလီၤဝဲတန့ၢ်လၢၤဘၣ်. နီၢ်ကီၢ်စဲထံၣ်ဂၤဝဲလၢာ်လံဒီး ပှၤလံၤဃံးဃာ်အိၣ်လံဒီး နမၤထီဒါအီၤတသ့လၢၤဘၣ်မး အခီပညီန့ၣ်. အဃိန့ၣ် ဒုၣ်ဒါန့ၣ် အတၢ်ဂံၢ်ဆူၣ်အိၣ်ယၤန့ၣ် အနီၢ်ကီၢ်န့ၣ် ဒုၣ်ဒါန့ၣ် သးတသ့လၢၤဘၣ်ခဲအံၤ. ထဲအပှၤကဒဲကဒဲန့ၣ် လၢညါခီခါ ပတထံၣ်လိာ်သးဘၣ်ဒီး ဝဲကဒု လၢညါ အူနူၣ်ဟဲထီၣ်တဘျီနီၤ အူနူၣ်န့ၣ် ဝဲရဲၣ်ကျဲၤဝဲဒၣ်လၢ KNU န့ၣ် ကဘၣ်ဒုးဝဲတုၤအလီၤပှီၢ်မ့ၢ်လီၤပှီၢ်န့ၣ် အဝဲသ့ၣ်ကီၢ်ပယီၤန့ၣ် ကပအီၣ်သကိးဝဲခံဂၤန့ၣ် အဝဲဒၣ်ရဲၣ်ကျဲၤဝဲဖဲအဝဲသ့ၣ်အနၢ်ဝံၤလီၢ်ခံက့ၤ ဒီးအူနူၣ်န့ၣ်ဟဲထီၣ်ဒီး အိးထီၣ်ဝဲဒၣ် အဲၣ်ကီၢ် အဲၣ်ကီၢ်သုး အဲၣ်ကီၢ်သုးန့ၣ် အဲၣ်ကီၢ်သုးန့ၣ် လီၤပှီၢ်ဝဲဒၣ်ဖဲ 74, 75, 75 န့ၣ်လၢာ်လီၤမးနီၤ အဲၣ်ကီၢ်သုးန့ၣ်. အဃိန့ၣ် တုၤလၢအဲၣ်ကီၢ်သုးလီၤပှီၢ်လၢာ်ဘျီန့ၣ် ပဝဲပကီၢ်သူလ့ၤန့ၣ် အဝဲဒၣ် ပခါဖဲန့ၣ်န့ၣ် ကီၢ်သူလ့ၤမံၤအိၣ်ဒံးနီၤ ကီၢ်သူလ့ၤန့ၣ် မံၤအိၣ်ဒံးခါဖဲန့ၣ်. အဃိန့ၣ်ဖဲ ယနုာ်လီၤသုးသီသီဖဲ 74 န့ၣ် အဝဲန့ၣ်ဖုစ့ၣ်ဆၢ ကဲသုးက့ခိၣ်အဆၢကတီၢ်န့ၣ် အဝဲန့ၣ် ပလဲၤလီၤခးဝဲဒၣ်အနါကွံာ်တၢတၢန့ၣ် ဖၠးလ့ဘၣ် ပယီၤဟဲထီၣ်ဆီလီၤသး ဖဲအနါကွံာ် ကိးဝဲဒၣ်နိၣ်ဆိနဲၣ်မးနီၤ လၢဝီၤရီၤကီၢ်ဆၣ်နိၣ်ဆိနဲၣ်န့ၣ်. အဃိန့ၣ်စခါန့ၣ်အိၣ်တုၤခဲကနံၣ်လီၤ. ပခးန့ၣ်တလီၤဘၣ်. ပှၤလဲၤခးက့ၤလၢလီၢ်ခံန့ၣ်အိၣ်တဘျီခံဘျီတလီၤ တလီၤနီတဘျီဘၣ်နီၤ. တလိၣ်ခဲဘၣ်ဖု, မ့ၢ်ဒီးခဲတမုာ်ဘၣ်ဖုဒီး, အဃိန့ၣ် ယအဲၣ်ဒိးတဲပၠးသု တၢ်ဂ့ၢ်ယါန့ၣ်လီၤမးနီၤ. အဃိန့ၣ် ဖိသ့ၣ်လံၤသ့ၣ် ခါဆူညါ ပကကွၢ်တၢ်ထံထံ ဆိကမိၣ်တၢ်ထံထံ, ပဲာ်ထံနီၤဖးတၢ် ဆိကမိၣ်တၢ်မ့ၢ်သ့ သုပသနာ်ညီတၢ်တဂ့ၤ. ကၢ်သိးယဖးလံာ်မုၢ်ကၢၤတခါန့ၣ် မ့မ့ၢ်တၢ်ပျံၤတၢ်ဖုးဒီးတၢ်နာ်ညီတၢ်န့ၣ် မ့ၢ်တၢ်ဆှၢပှၤဆူ ကုၢ်လီၤ, ကုၢ်တစိၤသးနီၤ, အခီပညီန့ၣ် ကုၢ်တစိၤသးလီၤလီၤ. အဃိန့ၣ် တလိၣ်ပျံၤတၢ်ဘၣ်, တလိၣ်နာ်ညီတၢ်ဘၣ်, ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်ထံ ဝံၤလီၤ. ပှၤတၢ်မၤအိၣ်ပှၤမၤဝဲ ပတၢ်မၤအိၣ်ပမၤလီၤ. န့ၣ် ပဘၣ်ဆိကမိၣ်ဘၣ်ပာ်သးယါန့ၣ်, ပမ့ၢ်လဲၤပျံၤဟ့ၣ် ပှၤတခါယတဲကြီတဘူၣ်ဘၣ်နၤ ယမ့ၢ်တဲကမၤသံကြီယၤ, ယသံတဘူၣ်ဒံး. ပှၤမ့ၢ်တဲအၢတၢ်တခါန့ၣ် ပှၤတဂၤတဲကြီတၢ်လီၤ နဘၣ်နာ်တဂ့ၤ, နလဲၤနာ်အီၤဘျီ, ပှၤတဂၤတၢ်တဲကြီတၢ်မၤဘူးတဘူၣ်ဘၣ်. အဝဲန့ၣ်မ့ၢ်ဒၣ် တၢ်ကဲကုၢ်လီၤမးနီၤ, နကဲပှၤကုၢ်လီၤ. ပှၤမူနၤနဖျီလီၤဒီး အဝဲန့ၣ်ကဲလီၤတဲာ်သး နကဲပှၤကုၢ်လီၤ. အဃိန့ၣ် ပဝဲဒၣ်အံၤန့ၣ် တၢ်ဆါလီၤကွံာ်ပှၤလၢာ်လံ, တၢ်ဆါလီၤပှၤလၢာ် တဘျီဃီလၢ တၢ်ဝဲဆီဒုန့ၣ် တၢ်ဆါလီၤပှၤလၢာ်တဘျီဃီလီၤ. ပှၤစဲလီၤစုမုၢ်န့ၣ် အနီၢ်ကီၢ်န့ၣ် ပကဲကုၢ်လံအနီၢ်ကီၢ်န့ၣ်, ဘၣ်ဆၣ်သနာ်က့န့ၣ် ခီဖျိလၢပတတူၢ်ဃာ်သးခဲလၢာ်ဒံးအဃိန့ၣ် ပတကဲကုၢ်ဒံးဘၣ်. အဃိန့ၣ် ကန့ၣ် လၢသုးက့ယဲၢ်တကပၤဒီး ပသုးခိၣ်ကျၢၢ်ဘီကၠီဟဲန့ၣ် ဂဲၤပျုၢ်ဒံး, တန့ၢ်ဖဲန့ၣ်န့ၣ် ဂဲၤပျုၢ်ကယီယီကယီယီ, သနာ်က့ပှၤဆီၣ်မူခိၣ်သၣ်ဂ့ၤလဲၤကူၣ်လီၤ. ယသ့ၣ်ညါလီၤ. ဒ်သိးဖိသၣ်ဂံၢ်ကငိၣ်န့ၣ် ပှၤဆီၣ်လဲၤကူၣ်လီၤ. မ့မ့ၢ်လၢသုးခိၣ်နၢၤဒါတဂၤန့ၣ် ဆီၣ်ငိၣ်တကးဒီးထူတကျါဖြၣ်န့ၣ် ဒီး ဂုၢ်သီဖးနလဲၤထူတကျါဘျီ, အဝဲကစီၤထီၣ်ခိၣ်ဘျီ နဘၣ်ကွၢ်ဒီးဝဲအီၤန့ၣ်, နတကွၢ်ဒီး နမ့ၢ်လူၤတီၢ်ဒီးကဖျးနၤလီၤဒီး အဝဲန့ၣ် နဘၣ်သ့ၣ်ညါမးနီၤ. အဃိန့ၣ် တၢ်ဂ့ၢ်ဝဲန့ၣ် ကြၢးပဘၣ်မၤလိန့ၢ်တၢ်အါအါ, အဃိန့ၣ် သးအိၣ်တဲန့ၣ်လီၤ. အခဲအံၤန့ၣ် ဒုၣ်ဒါန့ၣ် ကူၣ်တရံးဘၣ်, ဒ်သိးဒီးပကကဲဘၣ်အကုၢ်န့ၣ် ကူၣ်တရံးဘၣ်, ကျဲအဘိအါမး ကူၣ်တရံးဘၣ်လၢ ဗျူဟာ အကလုာ်ကလုာ်လီၤ. တူၢ်ဝဲ ဗျူဟာ အကလုာ်အါမး. အခဲအံၤန့ၣ် ပဘၣ်ပျီၢ်သးတခါ, ပဘၣ်ပျီၢ်ပသးတခါ ဒ်သိး NUG, NUG ဘၣ် PDF, PDF န့ၣ်မ့ၢ်ပှၤလၢအဂံၢ်ဆူၣ်ဒီးမၤသကိးတၢ်ဒီးပှၤ, အဃိန့ၣ် ဒုၣ်ဒါန့ၣ် အဝဲကတီၢ်လီၤဖးဘၣ်ဖဲန့ၣ်ဒီး အခဲရ့ကျဲၤဝဲရုရုလီၤ. ကျဲၤဝဲရုရုလီၤအဃိန့ၣ် ကိးလီၤဝဲဒၣ် ပှၤဖီၣ်တၢ်စုကဝဲၤ တရၢအံၤလၢကက့ၤမၤတၢ်ဃူတၢ်ဖိး ငြိမ်းချမ်းရေး ကမၤတၢ်ပတုာ်တၢ်ခး ကမၤကဖီထီၣ်မုၢ်ကျိၤဝဲၤကွာ် ကဝဲကဒုန့ၣ် ဆီၣ်ဝဲအကလုာ်ကလုာ်အမျိုးမျိုးနီၤ ရဲၣ်ဝဲကျဲၤဝဲ တမံခ့ဘၣ်. သနာ်က့န့ၣ် မ့မ့ၢ်ဆၢကတီၢ်ဝဲအံၤ ဖုဝါယံၤလၢမူခိၣ်တဟ့ၣ်လီၤတၢ်ပျဲနီတစဲးဘၣ်. ဖုဝါယံၤလၢမူခိၣ်ဟ့ၣ်လီၤတၢ်ပျဲတခါလၢ တၢ်သွၣ်ခိၣ် အဝဲန့ၣ် အဃိန့ၣ် သးအိၣ်တဲဝံၤဝဲ ယပှၤကလုာ်လၢဟီၣ်ခိၣ်ချၢဒီဘ့ၣ်ညါ သးဆံးတဂ့ၤ. 2025 ပကီၢ်သူလ့ၤ ကညီမိၢ်ဖိအကီၢ်ကီၢ်သူလ့ၤ ကဘၣ်တၢ်သ့ၣ်ညါပာ်ပနီၣ်က့ၤအီၤလီၤတံၢ်လီၤဆဲး. တၢ်တမ့ၢ်သ့ၣ်ညါပာ်ပနီၣ်ဘၣ်နာ်က့ ပကလုာ်ဒီးပကစၢ် ပကပာ်ပနီၣ်လီၤတံၢ်လီၤဆဲး. အဝဲန့ၣ်ပသမၢအလီၢ်တအိၣ်ဘၣ်နီၤ. အဃိန့ၣ် တမ့ၢ်လၢဖုကစၢၢ်အူမုာ်န့ၢ်သုနၢ်တမ့ၢ်ဘၣ်. အဝဲန့ၣ်မ့ၢ်တၢ်မ့ၢ်တီလီၤ. ဖုကစၢၢ်အံၤ တလဲၤတၢ်လၢကစၢ်ဂံၢ်ဘါဘၣ်. ထီဘိန့ၣ် မုၢ်လၢ်တၢ်လၢကစၢ်ယွၤလီၤ. အဃိန့ၣ် ယအဲၣ်ဒိးတဲသုယဲလီၤ. အဃိန့ၣ် ခါဆူညါန့ၣ် ပကအိၣ်ဒီးပတၢ်မၤနၢၤ လီၤတံၢ်လီၤဆဲး လၢပသုးခိၣ်ကျၢၢ်နၢၤဒါန့ၣ် မ့ၢ်ဝဲဒၣ်ကစၢ်ယွၤအပှၤဃုထၢ လၢအဝဲကဘၣ် ဂဲၤဆၢထၢၣ်တီခိၣ်ရိၣ်မဲဒီသဒၢက့ၤအပှၤကလုာ် မ့ၢ်ကစၢ်ယွၤဃုထၢအီၤ. ယအဲၣ်ဒိးတဲန့ၢ်သုလၢလီၢ်ခံကတၢၢ်တၢ်န့ၣ်လီၤမးနီၤ. ကစၢ်ယွၤဃုထၢအီၤလီၤတံၢ်လီၤဆဲး. အဝဲန့ၣ် တမ့ၢ်လၢယထံၣ်တၢ်လၢညါခီဘၣ်. ဘၣ်ဆၣ် ပှၤလၢအထံၣ်တၢ်လၢညါခီအိၣ်ဃိ အဝဲတဲယၤဒီး ယတဲဟူဘၣ်သုလၢ ဟးဒီးနၣ်ရံၣ်ဝဲမးနီၤ. သုမၤအီၤညီညီတန့ၢ်ဘၣ်. သုမၤအီၤဒ့ၣ်ဆူၣ်, အဝဲအဂံၢ်ဒ့ၣ်ဆူၣ်လီၤ. အဃိန့ၣ် လၢပှၤ interview အီၤတဘျီလၢအဝဲတဲကမၣ်အီၤဝဲလၢ ပဝဲပထံရူၢ်ကီၢ်သဲးတအိၣ်ဘၣ် ပကဒုးလီၤပှီၢ်စ့ၢ်ကီးစံး, ပကလဲၤတၢ်လၢသုးဂံၢ်ဘါလီၤဖဲဘၣ်န့ၣ်ဘျီန့ၣ် ပှၤဝံၤဖးအီၤဝဲဒၣ်ဒုလီၤ. အဃိန့ၣ် ထံရူၢ်ကီၢ်သဲးအိၣ်ဒီဒူၣ်နီၤ. အဃိန့ၣ် ယကနၣ်ဘၣ်တၢ်ဝဲတလိၤညါဘၣ်န့ၣ် အခဲအံၤဖုကစၢၢ် ဖီထီၣ်က့ၤ နိုင်ငံရေးပါတီ special လီၤ. ပျဲဝဲကျဲတသ့ဘၣ်. နိုင်ငံရေးပါတီအိၣ် special လံ. ခါဆူညါန့ၣ် government အိၣ်လီၤ. Government ဒုးအိၣ်ပာ်စၢၤလံ. လိၣ်က့ၤလၢ ပကဘၣ်ဆီတလဲက့ၤအခိၣ် စှၤဒံစှၤဂၤလီၤ. Government န့ၣ် အိၣ်ပာ် special လီၤ. ပကီၢ်သူလ့ၤ government အိၣ်ဒၣ်ဘၣ်ပျိၤလဲက့ၤ KNLA လၢကီၢ်သူလ့ၤ, KNDO လၢကီၢ်သူလ့ၤ ကန့ၣ်လီၤ. ပှၤလၢပျိၤလဲသးမ့ၢ်တမုာ်ဘၣ်ဒီး လဲၤဖဲမိၢ်လဲၤသးန့ၣ် လဲၤလၢခိၣ်ကတိၤနါကနၢန့ၣ် ဝံၤလီၤမး. ယအဲၣ်ဒိးတဲဒ်န့ၣ်လီၤ. တဲတကိးရၣ်သုပှဲၤလီၤ. ယွၤနၣ်ရံၣ်အါတလၢအံၤဒီး ဃ့ ဖံးတၢ်တမီၢ်ဘၣ်ဒီး 1နၣ်ရံၣ် 45 မံးနံး, စးလီၤနီၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး တၢ်ဘျုးလီၤ.